ကဲ, ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ, တနံၤညါယကလဲၤဒိးအီၣ်ဒ့ၣ်ဒံး လါခံလီၤလံနီၤ, လါခံယၤဘၣ်ဃုအီၣ်ယုၢ်ဖိဃဲဖိဘၣ်မး အံၤ ယဒ့ၣ်ထးနီၤ, ယဒ့ၣ်နီၤ, ယကလဲၤဒိးဒံး, ကွၢ်ဒီးယလဲၤဒိးခဲကိာ်နီၤ, ယဆိကမိၣ်ယကလဲၤလီၤဒိးဖဲ အဝဲအံၤ အဘူးအဘူးလီၤ, မ့ၢ်ဘၣ်ပှၤလဲၤဃုလၢယံၤဝဲဟဲက့ၤလၢအဘူးသ့ခဲလၢာ်လီၤနီၤ, ယကမၤတၢ်ညီလီၤယဝဲ, ကဲ, ကွၢ်ကွၢ်လၢယလဲၤဒိးခဲကိာ်နီၤ. ကဲ တမုၢ်တကိးသု အခါယဟဲလီၤတုၤလၢကျဲခိၣ်ထီၣ်လံနီၤ, ယဆိကမိၣ်ယကလဲၤဒိးအီၤဖဲသ့ၣ်ကျါကျါန့ၣ်, ဖဲသ့ၣ်ကျါန့ၣ်လီၤ, သ့ၣ်တကျါ ယဆိကမိၣ်အကျါကဘၣ်အိၣ်မးယုၢ်, တမုၢ်တကိးဟဲခီဒီးထံကျိဖိတစဲးဖိနီၤ, လၢထံဝၣ်ပၤန့ၣ်နီၤ, ယဆိကမိၣ်ယကဒိးဖဲတၢ်တကျါအံၤနီၤ, လဲၤထီၣ်ဆူသ့ၣ်ကျါဝၣ်ကျါန့ၣ်နီၤ, ယဆိကမိၣ်လၢကဘၣ်အိၣ်ဝဲနီၤ, ထံဆါလီၤဝဲဒၣ်, ကလဲၤဝၢ်လီၤဖဲတၢ်လူၢ်ဒံးနီၤ, ကလဲၤဝၢ်လီၤဖဲတၢ်လူၢ်ဒံး, ကဘၣ်အိၣ်မး. မ့ၢ်ကဒိးဖဲ လၢပျၢၤန့ၣ်ခီၣ်ထံးဒံးနီၤ, ဆိကမိၣ်ဖဲတၢ်ကဆူးလိၣ်နီၤ, တၢ်ကဆူးလိၣ်လၢၤဘၣ်ဒီး အလီၢ်ကဘၣ်အိၣ်မး. ကဲ မုၢ်တကိးသ့ၣ်ဧၢ, ယကဒိးဖဲတခါနီၤ. ဆိကမိၣ်ဒုး ထံဆါလၢကဒိဖဲနီၢ်သၢခါက့ၤနီၤ, ဒိအခါဒိကဲက့ၤနီၤ. ကဲ တမုၢ်တကိးသ့ၣ်ဧၢ, လၢသ့ၣ်ဖုခါခီၣ်ထံးနီၤ, သ့ၣ်ဖုခီၣ်ထံးဒုး ဆိကမိၣ်ကပ့ၤနီၤ, အံၤ ဖဲတၢ်ကဆူးအံၤနီၤ, တၢ်ကဆူးခါအံၤနီၤ. ကဲ တမုၢ်တကိးသ့ၣ် ယကဒိးဖဲနီၤ, ခဲမ့ၢ်လၢကစၢ်တအိၣ်ယၤတဂၤနၤဧၢ, န့ၣ် ဝဲန့ၣ်ဒုး မ့ၢ်ဟဲဒုးထံဆါလံ. ကဲ တမုၢ်တကိးဧၢ, မၤဖဲလီၤ ဖဲဘူးဘူးဖဲလီၤနီၤ, အံၤ သ့ၣ်ဖုဖီလာ်နီၤ, သ့ၣ်ဖုတဖုအဖီလာ်ဒီး ယမိၣ်ကဘၣ်ထံဆါမးနီၤ. ကဲ ဖဲသ့ၣ်ဖုဖီလာ်နီၤ, သ့ၣ်ဖုဖီလာ်နီၤတခါန့ၣ်, သ့ၣ်ဖုဖီလာ်န့ၣ်နီၤ. ကဲ ဘျီညါယဒိးလီၤဝံၤလံနီၤ, ယကက့ၤထီၣ်လီၤနီၤ. အိၣ်ခိးကွၢ်လံဟဲလီၤလၢဂီၤနီၤ. ကဲ တမုၢ်တကိးသ့ၣ်, ယဟဲလီၤတုၤကဒါလီၤလံနီၤ. ကဲ, ဒ်လၢယဒိးဖးမးန့ၣ်, ယကလဲၤကွၢ်ဒီးထံနီၤ, မ့ၢ်အကဘၣ်ပှဲၤဒုးယၤနီၤ. အိၣ်ခိးကွၢ်လံယလဲၤနီၤ. ကွၢ်ထံကျိတဘိဒုး, ယွၤဒီးဂ့ၤဒံးမးနီၤ, ထံအိၣ်ဒံး. ကဲ တဘျီညါန့ၣ် ဟဲတုၤကဒါလံ, ဟဲဒိးမဟါလီၤလံနီၤ. ကလဲၤကွၢ်ကွၢ်လံနီၤ. မဟါယဟဲဒိးဖဲတခါတမုၢ် အိၣ်ဖဲလဲၣ်တီၤကွၢ်လံ. အီ ဖျါယူၤလံန့ၣ်, ဖျါယူၤလံ မ့ၢ်ဘၣ်, တဘၣ်ဝဲ တဘၣ်ဝဲတမုၢ်ဂီၢ်, တဘၣ်ဝဲဒီးဖီၣ်ဘူးတဘူၣ်ဘၣ်. ယမၤနီၣ်က့ၤလံ, အဝဲတဘၣ်ဝဲဒီးနဖီၣ်ဘူးဘူၣ်ဘၣ် နဖီၣ်ဒီး အ့ၣ်ပျံၤလီၤ. နဝဲ တဘၣ်ဒီးဖီၣ်တဘူၣ်ဘၣ်. မၤပူၤတဂ့ၤဒၣ်, အိၣ်, ဖုးတဆံလီၤ, တဘၣ်တဘၣ်တမုၢ်, ဘၣ်ဆၣ်ဒီး အမ့ၢ်ဘၣ်မးနီၤ ပဒိဖျါသ့ၣ်ညါတမုၢ်တကိးနီၤ, မဟါအိၣ်ဖဲတခါအံၤဘၣ်ယၤ, ထံဆါလံ ထံဆါလံ, တဘၣ်နၤဧၢ, ဘၣ်တခါ ဘၣ်တခါ, ထံဆါလံ, ပှၤ ယုၢ်ခိမ့ၢ်ဒၣ်, ပြံဝါ, ဖးဒိၣ်ညါမး, တၢ်မ့ၢ်သးတမုၢ်တကိးဒီး ပဒိဖျါကိးခါကိးခါဒီး ပ့ၢ်ယံၤဘၣ်နီၤ, ဖဲဘၣ်ဘၣ်ကျဲပကဒိဝဲန့ၣ်, ဖျါဒ်နီၤ. တဘၣ်ဝဲဒုး, အူတၢ်, ဘုထီယၤအံၤ, ကွၢ်ဘၣ်န့ၣ်, ဘုထီယၤအံၤ. ကလဲၤကွၢ်ဒီးခါဆူညါနီၤနီၤ. မၤဘၣ်ယၤ ယဒိးဖဲလၢခီၣ်ထံးခါယဲ, အီလံလံလံ, ဝ့ၢ်, ဘၣ်တဒုယံၤခါဒံး, ဘၣ်တဒုယံၤ ဘၣ်တဒုယံၤ, ဖဲလဲၣ်, ဝဲဒံး, အိၣ်, အံၤဒ်ယုၢ်ခိယံၤလီၤ, ခံဒုလံနီၤ, ယုၢ်ခိဖးဒိၣ်ခံဒုလံနီၤ, OK OK. ကွၢ်လၢခါလံ, အံၤခါသ့ၣ်တဘၣ်ယံၤဘၣ်တမုၢ်ကီးနီၤ, ဘၣ်အိၣ်လၢတၢ်ကစီၣ်သ့ၣ်ယၤ, ဘၣ်ယံၤဘၣ်, ကဲ တမုၢ်တဂီၤဝဲဒၣ်, လဲၤကွၢ်ဒီးလံနခါဒံးနီၤ, သ့ၣ်ဖုဖီလာ်ဖီလာ်မး, သ့ၣ်ဖုဖီလာ်ခါဘၣ်တဒုယံၤမး, အိၣ်ထံဆးလံ, အံၤန့ၣ်, တဒု ဘၣ်ဒးလီၤဝံၤဒုး, ဆ့ဖုလီၤနီၤ, အဖိဂၤန့ၣ်ဒၣ်, OK, တမုၢ်တဂီၤနီၤ, အိၣ်ကွၢ်ယက့ၤလံ, ယကဒိပျးသံထံလီၤနီၤ, ကဲ, ကဲကဲ တမုၢ်တဂီၤသ့ၣ်တညါန့ၢ်သၢဒုနီၤ, န့ၢ်သၢဒုနီၤ, ကွၢ်ဒံး, သၢဒုနီၤ ခဲလၢာ်နီၤ, သၢဒုနီၤ, ကဲ အိၣ်ခိးကွၢ်လၢယကက့ၤတ့ကမၤက့ၤကိး, မ့ၢ်ယကဖးကဖီဝဲ မ့ၢ်ယမၤထီၣ်ဝဲ, ဟံးလ့ဝဲ, မ့မ့ၢ်အဝဲခွဲၣ်ဃ့ဧါ ဒ်ဒီးနီၤ, အိၣ်ခိးကွၢ်လၢက့ၤတုၤက့ၤကိးနီၤ. ကဲ တမုၢ်တဂီၤသ့ၣ်တဘျီညါ ဟဲက့ၤတုၤလၢဒၢးခီၣ်ထံးလံနီၤ, န့ၢ်အသၢဒုဒံးဧါ, အဆံးဆံး, အဖးဒိၣ်တဒု အဖးဒိၣ်, ဖးဒိၣ်ခံဒု အဆံးတဒုနီၤ, ဘၣ်ဆၣ်ဒီးတနံၤညါအံၤ, အဝဲယုၢ်ဖိဃဲဖိန့ၣ် ယန့ၢ်အပှဲၤဘျီန့ၣ် ယဃိန့ၣ် မ့ၣ်အူဘၣ်ဘၣ် ယဃိလၢထးဝါဒၢပူၤနီၤ, တနံၤညါအံၤ, ယကဃိလီၤဆီနီၤ, လီၤဆီနီၤ ဘၣ်ဂၤ ဒဲးပနဲဝါအံၤ, ဒဲးပနဲဝါခီလီၤ. ကဲ, အိၣ်ခိးကွၢ်လၢယဃိဒီးပနဲဝါခဲကိးကမၤသးဒ်လဲၣ်နီၤ, မ့ၢ်တဲတၢ်န့ၣ်မ့ၢ်ယၤတမ့ၢ်ဘၣ်နီၤ, ယၤဒ်ယမၤတၢ်လီၤဆီနီၤပှၤညီကဲနီၤ, တဲဘၣ်ဒ်လီၤကဲ, အိၣ်ခိးကွၢ်လီၤ. တမုၢ်တဂီၤကွၢ်နီၤ ပနဲနီၤ, ဃိဃိပျးဒ်နီၤ, ထံဆါလီၤ, အံၤ, ဝ့ၢ်နဃိ အဝဲအံၤ, အဂ့ၤနီၤ မ့ၣ်အူဒံး မ့ၣ်အူပူၤန့ၣ် ဘၣ်နဃိဒၣ်ဝဲတကၠီဝဲအိၣ်ကတံာ်ကဆူးဝဲ, နလဲၤထီၣ်န့ၢ်ပျီနီၤ, ကွၢ်, ထံဆါတမုၢ်တဂီၤကွၢ်နီၤ, ယၤအံၤ, ဘၣ်ဝါယါနီၤ, အံၤ, န့ၣ်န့ၣ်, ယၤ, ကဒွဲၣ်ထံနီၤ, ထံဆါလီၤအံၤ. အဝဲဒုး, ပနဲဒီဘူၣ်ဒုး မ့ၢ်တဝံၤယဲတဲဘျီယၤကွၢ်, တလီၤဝဲ ပနဲဒီဘူၣ်နီၤ. မ့ၣ်အူအီၣ်ဝဲဆူၣ်လီၤဒံးယၤအံၤ, ကွၢ်နီၤ, အဝဲအီၣ်ထံၣ်ကဲထံၣ်ကဲလီၤ တဘၣ်ဒိမုၢ်ပှၢ်ဝဲ ဘၣ်ဘျီန့ၣ်ပဃိဒၣ်, အ့ၣ်ခၣ်ပီၤ အ့ၣ်ပြံးခၣ်ပြံးအီၤ အဝဲလိၣ်ဘၣ် နဝၤယါပြဲးပြဲးနီၤ, အဝဲ ကွၢ်ဒ်ယၤအံၤ မ့ၣ်အူအီၣ်ပြဲးပြဲးပြဲး အဆူၣ်လီၤရဲၣ်ရဲၣ်ရဲၣ်ဒ်ယၤအံၤ, ကွၢ်အံၤ ဘၣ်မၤဘၢဘၢလီၤ တမုၢ်တဂီၤ တလိၣ်ကိၢ်ကိၢ်ဂီၤဂီၤဘၣ်, တၢ်ခဲလၢာ်န့ၣ် ဘၣ်မၤတၢ်ဘၢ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 လီၤနီၤ, ဒ်ယၤအံၤ, ဘၣ်ဝဲတကထၢဒီး ယလီၤဘူလံဒ်ယၤအံၤ, အိၣ်ခိးကွၢ်တုၤလၢယဃိမ့ၢ်ဝံၤခဲကိးနီၤ. ကဲ တမုၢ်တဂီၤသ့ၣ်ဃိဝံၤလံနီၤ ကွၢ်ဒံး, လီၤအဲၣ်ယၤဒုဒု, တၢ်မ့ၢ်သးအသူပံနီၤအံၤ, ဘၣ်ယဲ ပနဲနိဒီးအဘၣ်တၢ်ယဲန့ၣ် ယၤတဘၣ်ဘၣ်နီၤ, ကဲ, မ့မ့ၢ်ကန့ၣ်ဒီး, အိၣ်ခိးကွၢ်လၢအဝဲ, ပဖီခဲကိးနီၤ. ကဲ တမုၢ်တဂီၤသ့ၣ် အဝဲဒုဒီး ပဒီလီၤဝံၤလံနီၤ, အဝဲယုၢ်ခိခံဘိဒီးအဖိတဒုန့ၣ် အညၣ်န့ၢ်ပှဲၤနီၤ, အဝဲလံဒုး အဝဲတိၢ်လီၤဘၣ်သးတၢ်နမူနစီနီၤ, တၢ်နမူနစီဝဲ, နီၢ်တပိၢ်ပာ်ခဲလၢာ် နီၢ်ပိၢ်ပှၢ် ထံဆးဝဲ, ဖးန့ၣ်နီၤ, တၢ်တနံၤညါ ယမၢယဖိဒိၣ်မုၣ်ဝဲ အဖီတၢ်ထံၣ်မၤသးဒ်မ့ၢ် အစုလီၢ်ကဝံၤဒီး အဖါတံၢ်ကအီၣ်ပၠးခဲပှၤနီၤ, ကဲဘူးလီၤသိလံ တမုၢ်ဝဲန့ၣ်နီၤ, ပှၤ အဘူးဝဲလၢအဃၢၤနၤဧၢ, ယဘူးမးလၢလိၤမးန့ၣ်, ဘူးတၢ်ဘူးတဂၤတဂၤဒ်သိးနီၤ, ပှၤတမုၢ်တကိးသံအသူပိၢ်ဒီးပတဲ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 လံနီၤ, ကဲ ဘျီညါဒ်ဖုတၢ်နမူနစီလံနီၤ, ကွၢ်လီၤဒ် ဖိဒိၣ်မုၣ်အဝဲမၤလီၤပသဲဝဲဒ်, အမ့ၢ်ကိၢ်ထီၣ်မၤသးအဝဲ တထံၣ်ဘူးဒုးအဝဲကဘၣ် လၢတၢ်နမူကျါအဝဲမ့ၢ် အမ့ၢ်မံ မုၢ်နီၢ်ဘျီန့ၣ် အဝဲဒ်သိးလၢပကဖၢလီၤယုၢ်ညၣ်ခဲကိာ်နီၤ, အိၣ်ခိးကွၢ်လံဝဲ ဖၢလီၤယုၢ်ညၣ်ခဲကိာ်နီၤ, အဝဲဒုးယုၢ်ညၣ်သံသိခဲနီၤ, မ့ၢ်ဘၣ်လၢတၢ်နမူကီးဝဲန့ၣ်နၤဒုး ကနမူဝဲန့ၣ်ထံဆးလံ, ပှၤတမုၢ်တကိးသံအဘျီညါဒုး ဘၣ်ဂီၢ်ထီၣ်လံ, ပှၤနမူထီၣ်လံနၤဧၢ, ကဲ ကဖၢလီၤယုၢ်ညၣ်မ့ၢ်ဧါ, ဖၢလီၤဂီၢ်, ယၤလီၤ, ဒဲနကဖီတၢ်သူမတၤလဲၣ်, ဟံးလ့ ဟံးလ့ဒ်သိးလၢ အထံအိၣ်အါအါဝဲမ့ၢ်ဧါ, တၢ်လၢယုၢ်မ့ၢ်တမုၢ်တကိးသံအထံမ့ၢ်အါန့ၣ် နအီၣ်နၢပ့ၢ်ဘၣ်, အဲၣ်ဒိး တၢ်နမူနစီနၢနၢဘျီဒီးအဝဲ ဒီးအထံကစၢ်ဘျီဒ်သိးလၢဟံးလ့န့ၣ် အမၤသးမုာ်သးဟဲဒိၣ်ဆံးဒိၣ်ဆံးန့ၣ် ပှၤ နအီၣ်ထံဝံၣ်ကိးမီၢ်ဝဲန့ၣ်, တဲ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 လၢထးယထံလီၤလံ မုၢ်သးအီၣ်လံ မုၢ်သးအီၣ်လံ, ကဲ အန့ၣ်ခါနမ့ၢ်ဆူမတၤလဲၣ်န့ၣ်, အဆူအထံ အဆူအထံ, ပကွၢ်ထံ, ကဲ လူအါထံကဲဝဲနီၤ, တဘျီညါဒုး ကဘၢယၤ, ကဘၢဝံၤဘျီန့ၣ် ကဲတမုၢ်တကိးသံ အိၣ်ခိးကွၢ်လၢတုၤလၢ အကလးထီၣ်ခဲကိာ် ယကဒိပျးသုထံၣ်လီၤနီၤ, အိၣ်ဆ့ ကဲ တမုၢ်တကိးသံ ဘျီညါကလးလံနၤ, ယဒိဘူးလံနီၤ, အိၣ်ထံဆးထံဆး, ပှၤပှၤပှၤ, နမူထီၣ်လံ နမူထီၣ်လံ, ကဲတမုၢ်တကိးသံ အဝဲဒီးကျိပိဖးဒိၣ်လၣ်နီၤ, အဆံးတမ့ၢ်မး ကျိပိဖးဒိၣ်အလၣ်နီၤ, နမူတတဲလီၤ, ကဲ ဘ့ၣ်လီၤလံ, မၤသးဒ်လဲၣ်, ပှၤဖၢကျိပိဖးဒိၣ်လၣ် ခွဲးခွါလံ, ခွဲးခွါလံ, ခွဲးခွါလံ ကဘၢဒ်အံၤ, ကဘၢဒ် ကဘၢ ကဘၢဝံၤမးကဲ ပဒိပျးထံၣ်နီၤ, ကဘၢဝဲမးအီၣ်ဃိဝဲထံၣ်နီၤ, ကဘၢဆူ, ကဲ နအိၣ်ဝဲခိၣ်ထံၣ်မၤသးဒ်လဲၣ်, ဘျီညါမၤသးယၤထံဆးလံဧါ, ထံဘၣ်လံဧါ မိၢ်အံၤ မၤသ့ဒံးဧါ, မၤထံၣ်ဒံးဧါ, ထံၣ်ဖိဒီးနီၤ, တမုၢ်ဝဲအိၣ်ခိးလၢပပာ်လီၤက့ၤကိးန့ၣ် ယလီၤဒိလၢပာ်လီၤက့ၤကိး ယဒိတၢ်မုၢ်ယၤအီၣ်တၢ်ချုး, စၢ်ဝဲတၢ်တချုးဘၣ်, ကဲလံဧါ ကဲလံဧါ, အပာ်လံ, ယကဲန့ၣ်ပာ်လံ ယကခွါလံ, ယမၤခွါလံ, နအိၣ်ဝဲလံ, ကဲနစၢ်ပျၢ်တဝဲလံ ဒီးနီၢ်တၢ်ဖိတဘ့ၣ် စၢ်ပျၢ်တဝဲလံ, နမ့ၢ်ယစၢ်န့ၣ်ဧါ, နမ့ၢ်ယစၢ်ဒ်ယလီၤခိးထံၣ်နီၤ, ကဲတမုၢ်တကိးသံ ယကစၢ်ကွၢ်ထံၣ်နီၤ, အမံၤလၢဝဲ ယကနဲယွဲၢ် ထံဆးဝဲ, အကိၢ်နီၤ, ထံဆးလံမ့ၢ် ဖးန့ၢ်ဝဲ, ဘၣ်ဆၣ်ဒီး အိၣ်ခိးကွၢ်ယအီၣ်မ့ၤကဲကိးနီၤ, အဝဲယအီၣ်မ့ၤကလဲၤတဘျီလီၤ, ကဲ ကွၢ်လံ တပၢၢ်လံ တပၢၢ်, တပၢၢ်ဖိပူၤန့ၣ်, မၤသးဒ်လဲၣ်နီၤ, ကွၢ်လီၤဒ် ပှၤအဝဲဒၣ်ဝံၤလံ တမုၢ်တကိးနကွၢ်ဒ်, ပှၤ အိၣ်လၢမိၢ်ခါပူၤမုၢ်ကီးဒီး တလီၤအဲၣ်တဒိၣ်, ဟဲက့ၤလီၤဒ်လီၤအဲၣ်ဒိၣ်ဘၣ်ဘၣ်ဒီးကဝံထီၣ်ဘၣ်န့ၣ်, အမိၢ်ခါတဘ့ၣ်သုမၤစိာ်နီတဂၤက့ၤဒီး ယက အဝဲကံၣ်ဃာ်တမံၤဒ်နီၤ, အဝဲယဆူဒီးမ့ၤဖဲယကံၣ်ဃာ်ဝဲယအီဒ် ပှၤပှၤယစဲးမးဝဲန့ၣ်, ပှၤထံဆးတမုၢ်တကိး အိၣ်ခိးလၢပကအီၣ်မ့ၤအီထံကဲကွၢ်နီၤ. ကဲ တမုၢ်တဂၤသ့ၣ်အခါ ပကအီၣ်မ့ၤလီၤနီၤ, အအံၤ ကွၢ်လံ, ညၣ်အုၣ်ထံ, အအံၤခါအံၤ မူဂ့ၤတိၣ်, အအံၤခါအံၤ ညၣ်ဒဲးတိၣ်, အဝဲအံၤဒုး ယုၢ်ညၣ်နီၤ ယုၢ်ညၣ်နီၤ, ယဲလီၤ, နအီၣ်ယၤအီၣ်သု, ကယၤယုၢ်ညၣ်ဒ်နီၤ ပပာ်ဘၣ်ဒီးကဝံၣ်မး, မ့ၢ်သးအီလံ, ကဲ မုၢ်ဂီၤသံၣ် စးကီးဒံးနီၤ, ထံၣ်ကၢ် ထံၣ်ကၢ်, ထံၣ်ကၢ်, ဖးန့ၢ်နၤဝဲ, မၤယၤ, ဝံၤယၤ, နၢ်ဆူနၤ, နၢ်ဆူကဲ အီၣ်ဘၣ်ဘၣ်ညါ ပူၤစဲးပူၤစဲး, အီၣ်မိၢ်ကတိၤကဲး, ပှၤဝံၤဖဲလီၤ မိၢ်ကတိၤန့ၣ် နခါအံၤ, နဒၢးတိၢ်မ့ၢ်ဧါ, နဒၢး, အဝဲကိးမံၤကိးမံၤ, ပှၤမ့ၢ်ထံတၢ် မ့ၢ်ယါလီၤ, နမ့ၢ်အဆၢကတီၢ်ခါဒ် နမ့ၢ်ဟဲက့ၤလၢပအိၣ်ဒုဒီး, မ့ၢ်ယုၢ်ညါဒုးအီၤမး, မၤတၢ်လၢခံယါ မ့ၢ်ဒိးအီၣ်ဘၣ်ယမး, အလဲၤဘၣ်, မ့ၢ်ဒီး, နယုၢ်ညါလီၤဒီး ကွဲးအီၣ်မ့ၢ်ဒီး ကၢသထံၣ်ဧါ, မၤလၢပ့ၢ်, အအိၣ်တမုာ်ဘၣ်, ယလဲၤကွၢ်တမုာ်ဂီၤ, ယလဲၤကွၢ်ဝံၤ မ့ၢ်တတုၤမ့ၢ်မၤသးယၤညါဘၣ်, ကွၢ်ဝံၤလၢယမုၢ်, အဝဲယုၢ်ညါန့ၣ်, ထံဆး, အိၣ်ကွံ, လဲၤကွၢ်ခါဆူညါ, ပှၤ မုၢ်တကိးဝံၣ်တတဲလီၤ, ဝံၣ်မးဝံၣ်မး, နအီၣ်မးနၤဝံၤလီၤ, တၢ်နါယၤ, ထံဆးယၤ, နဲနီယၤ, နဲနီတခီဖီ, အိၣ်ခ့တခီဘျ့မ့ၢ်ယၤ, ပှၤဘဲဘဲ အီၣ်ဘဲ အီၣ်ဘဲ, အီၣ်ဘဲပှၤတဲာ်လီၤ, အီၣ်ဘဲထံဆးဝဲဒၣ်, ကဲ တမုၢ်တကိးသံၣ် ထံကီၢ်ဆၢအဝဲအိၣ်ယိၤကီၢ်ဘၣ်ဒီး, ဘၣ်ဆၣ်ဒီး, အဆၢကတီၢ်ခါဒ်ဒီး မ့ၢ်ဟဲက့ၤဟးလၢပအိၣ်ဒ်ဒီး, အဝဲမ့ၢ်ယုၢ်ဒုးဃုနၢ်ညီမး, မ့ၢ်တၢ်ဂၤဒ်တဲတဘၣ် ဘၣ်မနုၤလဲၣ် အဝဲပဒိးဒ့ၣ်ဒုးအါလဲၣ်ညီကဲမး, လဲၤဒိးယါန့ၣ်, အခါနီၢ် 20 30 န့ၣ် လဲၤကွၢ်န့ၣ်, ကိးမုၢ်နံၤလီၤ. ကဲ, ဘၣ်ဆၣ်ယမၤကတၢၢ် video ဖဲလီၤနီၤ, တမုၢ်တကိးကိးဂၤဝဲ, FC ကိးဂၤဒဲးလၢ အကွၢ်စၢၤ ပတၢ်ဂီၤမူ, အကွၢ်စၢၤပဆီ YouTube, အကွၢ်စၢၤ clip video, တသ့ၣ်ညါန့ၣ်ကဲ, တမုၢ်တကိးကိးဂၤနီၤ, FC ကိးဂၤနီၤ, ကစၢ်ယွၤကဆိၣ်ဂ့ၤနသု, ဝံၤဘျီန့ၣ် ခိၣ်ကစၢ်ကျီကဆိၣ်ဂ့ၤနသု ကဲ, FC ခဲလၢာ်ခဲဆ့န့ၣ် မၤသ့အီၣ်အိၣ်ဆူၣ်ချ့ကိးဂၤဒဲး.